ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ, လၢယအိၣ်န့ၣ်လါအ့ဖြ့ၣ် 3 သီဟါလီၤခီန့ၣ်လီၤ. ကတဲတၢ်ကစီၣ်လၢတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲန့ၣ်လီၤနီၤ. တနံၤညါမ့ၢ်ဘၣ်တဲတၢ်ကစီၣ်အိၣ်ဖးအါညါသနာ်က့ ယကတဲအီၤတဘဲးတဘဲးမ့ၢ်နီၤ. ဘၣ်ဃးလၢ Iran ခးလီၤတဲာ်ဝဲဒၣ် အမဲရကၤ ကဘီယူၤမ့ၢ်ဂ့ၤ, helicopter မ့ၢ်ဂ့ၤန့ၣ် ပကတဲလၢတၢ်ကစီၣ်ခံဘိတဘိ, ဒီးလၢအဝဲဒၣ်အမဲရကၤခးဝဲဒၣ် Iran အတိၤတဘိနီၤ. ခဲခဲတၢ်ဒုးက့ၤဆူၣ်ထီၣ်ဒၣ်သမူသကိးသ့ၣ်နီၤ. ခဲခဲန့ၣ် တၢ်ဒုးဟဲက့ၤဆူၣ်ထီၣ်ကဒါ ခီဖျိသးလၢ Iran န့ၣ် တပျဲဝဲဒၣ်အမဲရကၤကျဲဘၣ်, ဒီးတပျံၤဝဲဒၣ်အမဲရကၤအံၣ်စရ့လးတၢ်မၤပျုၤမၤဖုးဘၣ်. အဃိသတးန့ၣ်ဒီးတၢ်ဒုးန့ၣ် ကဆဲးလဲၤဒံးအသးန့ၣ်လီၤ. ဘၣ်မနုၤဃိလဲၣ် ထံကီၢ်လၢအဒိၣ်ဒ်သိးအမဲရကၤနီၤ ပာ်ဖှိၣ်သးဒီးအံၣ်စရ့လး ဒီးလဲၤဒုးဝဲဒၣ် Iran န့ၣ် ပမ့ၢ်ကွၢ်အီၤဒ်န့ၣ် ဒ်သိးပှၤအါဂၤဆိကမိၣ်ဝဲဒၣ်အသိးလီၤနီၤ. ပမ့ၢ်တဲဒီးလီၤလၢပဆိကမိၣ်ဆံးဝဲဒၣ် Iran ဒီးဆိကမိၣ်ဆံးဧါ မ့ၢ်ဆိကမိၣ်ဒိၣ်တသ့ၣ်ညါဘၣ်. သနာ်က့ဒ်သိးပတဲန့ၣ် တၢ်လၢပထံၣ်ဒီးပနၢ်ဟူန့ၣ်တဒ်သိးဘၣ်. ဒီးဖဲလၢတၢ်ကစီၣ်တပူၤအီၤဒ်န့ၣ် ယကတဲဝဲဒၣ်ဘၣ်ဃးလၢ ပှၤကျဲၤတၢ် လၢအမ့ၢ်ဝဲဒၣ် Pakistan လဲၤထံၣ်လိာ်သးဒီးဝၤအံၣ်လၢအကဲဝဲဒၣ် တရူးနီၤ. ဒီးဖဲန့ၣ်ဃ့ဝဲဒၣ်တၢ်ဂ့ၢ်ယဲၢ်ထံၣ်ဘၣ်ဃးလၢတၢ်ဒုးတၢ်ယၤလၢ Middle East ဖဲန့ၣ်, ဒီးယကတဲဝဲဒၣ်ဘၣ်ဃးဒီးအဝဲအမဲရကၤသူဝဲဒၣ် bomber ကဘီယူၤတလီၤမ့ၣ်ပိၢ်လၢပကိးဝဲဒၣ် B-52 အဆိကတၢၢ်လၢ Iran န့ၣ်လီၤ. လၢညါန့ၣ် ပနၢ်ဟူဝဲဒၣ်လၢ B-2 မ့ၢ်ဧါ, B-2 Spirit ဒီးကဘီယူၤလၢအဂၤ မ့ၢ် F-35 မနုၤအမတၤနီၤ ကဘီယူၤလဲၤလီၤမူဒါဖဲန့ၣ် ဒီဒူၣ်အထၢ, ဒီးမ့ၢ်ဝဲဒၣ်မ့မ့ၢ်လၢ B-52 bomber န့ၣ် အဆိကတၢၢ်ခဲန့ၣ်လီၤနီၤ. အပူၤကွံာ်န့ၣ် ယကဒုးနဲၣ်သုစၢၤ ဖဲအပူၤကွံာ်ခံသီသၢသီန့ၣ်နီၤ တၢ်ကစီၣ်တဲဝဲဒၣ်လၢ အမဲရကၤန့ၣ်နီၤ ဆှၢဝဲဒၣ် signal ပမ့ၢ်ဘၣ်ကွၢ်ခဲခဲန့ၣ် သမူသကိးသ့ၣ်န့ၣ် မ့ၢ်လဲၤကွၢ်လၢတၢ်ကစီၣ်အပူၤန့ၣ် sign မ့ၢ်နီၤ signal သ့ၣ်တဖၣ်န့ၣ် ဟဲဝဲဒၣ်လၢအမဲရကၤန့ၣ် လၢ ခီပညီတၢ်ဒုးကဆူၣ်ထီၣ် ဒီးလၢကလံၤ air strike မ့ၢ် ပတဲန့ၣ်မ့ၢ်လၢ air to air နီၤ ခးလၢကလံၤကျါမ့ၢ်ဂ့ၤ လၢတလီၤမ့ၣ်ပိၢ်မ့ၢ်ဂ့ၤ ဒီးလၢအမဲရကၤကတဲာ်ကတီၤသးလၢကနုာ်လီၤလၢခီၣ်ကျဲမ့ၢ်ဂ့ၤန့ၣ် signal သ့ၣ်တဖၣ်န့ၣ် ဟဲကိးမုၢ်နံၤလီၤနီၤ. ဒီးလၢ ပမ့ၢ်ကနၣ်လၢကီၢ်ခိၣ် Donald Trump တဲဝဲဒ်န့ၣ် ကမၤဝံၤဝဲဒၣ်လၢခံနွံဧါသၢနွံဧါနီၤ ဒီးဟ့ၣ်ပလီၢ်ဝဲဒၣ် Iran န့ၣ် နမ့ၢ်တအိးထီၣ်က့ၤဝဲဒၣ် Hormuz Strait န့ၣ် ယကက့ၤခးကဒီးဝဲဒၣ် နၤလၢအမ့ၢ်ဝဲဒၣ် electric facility မ့ၣ်အူဖးဆါအလီၢ်န့ၣ် အသီတဝီဒီးတဲဝဲဒၣ်ဒ်သိးပတဲန့ၣ်နီၤ တဲဝဲဒၣ်မုၢ်ဝါထီၣ်အသီတဘ့ၣ်ဒီးခးဝဲဒၣ်ဝံၤလံ တလိၣ်အိၣ်ခိးခံနွံသၢနွံဘၣ်နီၤ ခးဝဲဒၣ်လံန့ၣ်လီၤ. ဒီးဖဲအံၤန့ၣ် ကထံၣ်ဝဲဒၣ်လၢ ဒ်သိးယတဲန့ၣ်မ့ၢ်နီၤ B-52 bomber န့ၣ်နီၤ signal ဟဲဝဲဒၣ်တအါသီဝံၤလီၢ်ခံန့ၣ် ခဲန့ၣ် မၤဝဲဒၣ်မူဒါလံ လၢခီပညီတၢ်ဒုးန့ၣ် နုာ်လီၤဝဲဒၣ်လၢဃုနွံတနွံမ့ၢ်နီၤ ယဲၢ်နွံဆူဃုနွံန့ၣ် ဘၣ်စးထီၣ်မၤဆူၣ်ထီၣ် ဘၣ်စးထီၣ်မၤဆူၣ်ထီၣ်ဝဲဒၣ် အဝဲဒၣ်တၢ်ဒုးတၢ်ယၤ ဘၣ်မၤဆူၣ်ထီၣ်ဝဲဒၣ်တၢ် မနုၤလဲၣ် ဘၣ်မၤဆူၣ်ထီၣ်ဝဲဒၣ် အဝဲတၢ်စုတၢ်ဝဲၤလၢဆူၣ်လံဖးဆူၣ်မ့ၢ်နီၤ. ဒီးကီၢ်ခိၣ် Donald Trump န့ၣ် အဝဲဒုးနဲၣ်ဝဲဒၣ် video clip တခါ ခီဖျိသးလၢ မ့ၣ်အူဖးဆါပိၢ်ထီၣ်ဝဲဒၣ်လီၤပျံၤလီၤဖုး အဃိသတးန့ၣ်ဒီး ယတဟဲဒုးနဲၣ်ဝဲဒၣ်တၢ်ဂီၤမူတခါန့ၣ်ဘၣ်. သုမ့ၢ်လဲၤကွၢ်ဝဲဒၣ်လၢ original တၢ်ကစီၣ်သန့ဒ်သုကထံၣ်ပာ်စၢၤလံမ့ၢ်နီၤ. ကီၢ်ခိၣ် Donald Trump ဒုးနဲၣ်ဝဲဒၣ် video clip တခါလၢ ဖဲလၢ B-52 လဲၤတၢၤလီၤဝဲဒၣ်မ့ၣ်ပိၢ်ဆၢကတီၢ်န့ၣ် B-52 န့ၣ် အိၣ်ဝဲဒၣ်ဖဲအံၤနီၤ ယကဒုးနဲၣ်သု တၢ်တခါအံၤနီၤ ဖဲန့ၣ် တၢ်ဂီၤမူကဖျါဝဲဒၣ်တစဲးဖိ တၢ်တခါအံၤနီၤ video ဖျါဝဲဒၣ်တက့ၢ်ဖိဖဲလၢယကျီဘၣ်ဃုာ် အိၣ်ဝဲဒၣ်ဖဲန့ၣ်မ့ၢ်နီၤ. ကီၢ်ခိၣ် Donald Trump ပာ်ဖျါဝဲဒၣ်ဖဲ video လဲၤတၢၤလီၤ ဖဲလၢ B-52 လဲၤတၢၤလီၤဒၣ်မ့ၣ်ပိၢ်န့ၣ် ပိၢ်ထီၣ်အူထီၣ်ကဲၤထီၣ်ဝဲဒၣ်န့ၣ်လီၤ. လဲၤတၢၤဝဲဒၣ်တၢ်လီၢ်ဖဲလဲၣ်. ဖဲန့ၣ် General Dan Caine တၢ်တဂၤအံၤနီၤ sorry, General Dan Caine န့ၣ် အဝဲတဲဖျါဝဲဒၣ်ဘၣ်ဃးလၢ တၢ်ဒုးနုာ်လီၤဝဲဒၣ်လၢယဲၢ်နွံဃုနွံန့ၣ်နီၤ ခီဖျိန့ၣ် ပဘၣ်မၤဆူၣ်ထီၣ်ဝဲဒၣ်တၢ်ဒုး ခဲခဲန့ၣ် တၢ်ဟူးတၢ်ဂဲၤအိၣ်ဝဲဒၣ်တဘျုးမဲာ်ညါ သမူသကိးသ့ၣ် လၢအမဲရကၤကီၢ်ပူၤဒၣ်လဲာ် တၢ်ထုးလီၤဝဲဒၣ် general သ့ၣ် chief သ့ၣ် commander သုးခိၣ်သ့ၣ် ဒီဒူၣ်ဒီထၢ လၢအတဘၣ်လိာ်သးဒီး အဝဲတၢ်ထံၣ်တလီၤပလိာ်ဝဲဒၣ်ဒီးကီၢ်ခိၣ် Donald Trump အတၢ်ဒုးခဲခဲအံၤဘၣ်မ့ၢ်နီၤ ဘၣ်တၢ်ထုးကွံာ်အီၤလၢ Pete Hegseth အစိကမီၤ ဘၣ်တၢ်ထုးကွံာ်အီၤလၢ ကီၢ်အမဲရကၤကီၢ်ခိၣ် Donald Trump အဃိသတးန့ၣ် ဒီးခဲခဲအံၤန့ၣ် အဝဲ General Dan Caine န့ၣ် တဲဝဲဒၣ်လၢ ခီပညီပကဘၣ်မၤဆူၣ်ထီၣ်ဝဲဒၣ် ခီဖျိသးလၢ Iran န့ၣ် အတ ပလဲၣ် ဖျါသးလၢ Iran န့ၣ် တဟ့ၣ်အရှုံးဘၣ် တတူၢ်ရှုံးအသးဘၣ် တမၤဝဲဒၣ်ဒ်သိးလၢအမဲရကၤနဲၣ်လီၤဘၣ် စံးဒ်န့ၣ်ဒီးအဝဲခီၣ်ဆၢတၢ် တပျံၤတၢ်ဘၣ်အဃိသတးဒီး ပကမၤဃၢထီၣ်ဝဲဒၣ် မၤဆူၣ်ဝဲဒၣ်တၢ်စုတၢ်ဝဲၤအဂ့ၢ်ဒီး ပၢၢ်တုၤလၢသူဝဲဒၣ် B-52 န့ၣ်လီၤ. ကဲဘၣ်မနုၤဃိလၢဘၣ်သူဝဲဒၣ် B-52 လဲၣ်န့ၣ် ဘၣ်မနုၤဃိလဲၣ် အဝဲ ထီဘိထီဘိန့ၣ် ပနၢ်ဟူဝဲဒၣ်လၢဒ်သိးလၢကီၢ်ခိၣ် Donald Trump တဲဝဲဒၣ်လၢ မ့ၢ်ဘၣ်ဃးလၢ Iran အမူကပိာ်လိၤန့ၣ်မ့ၢ်နီၤ အဝဲသ့ၣ် cover န့ၢ်လံ စံးတၢ်န့ၣ် မၤဟးဂီၤဝဲဒၣ် defense မၤဟးဂီၤဝဲဒၣ် အကဘီယူၤတၢ်မနုၤမတၤဒ်သိးလၢအမ့ၢ်လဲၤယူၤနာ်က့ဝဲဒၣ်လၢ Iran မူကပိာ်လိၤနာ်က့န့ၣ် Iran ခးတဘၣ်ဘၣ်ယၤနီၤ တဲဝဲဒၣ်ဒ်န့ၣ်အဖီခိၣ်န့ၣ်ဒီး တဲဝဲဒ်န့ၣ် ဘၣ်ဆၣ်နာ်က့န့ၣ်နီၤ လဲၤဝဲဒၣ်တဘူၣ်ဒံးဘၣ် လဲၤဝဲဘူးဘူးတဘူၣ်ဘၣ်အဃိန့ၣ် ဘၣ်သူဝဲဒၣ် B-52 bomber လၢကလဲၤတၢၤလီၤဝဲဒၣ်မ့ၣ်ပိၢ် ဘၣ်မနုၤတၢ်လၢ B-52 န့ၣ် တဲဝဲဒၣ် အဝဲသ့ၣ်တၢၤလီၤမ့ၣ်ပိၢ်န့ၣ် တလိၣ်လဲၤဘၣ် တဘၣ် ခီပညီတလိၣ်လၢဘၣ်လဲၤဘူးဘူးဝဲဒၣ်လၢ Iran မူကပိာ်လိၤဘၣ် ခးကၠိဝဲဒၣ်အယံၤန့ၣ်လၢအ mile လၢတဘျုးကယၤညါ စံးတၢ်န့ၣ် မ့ၣ်ပိၢ်န့ၣ်တၢၤလီၤကၠိဝဲဒၣ်လၢ အဝဲ တၢၤလီၤကၠိဝဲဒၣ်လၢအ mile န့ၣ် စီၤစုၤယံၤဝဲဒၣ်လၢ တဘျုးကယၤညါ အဃိန့ၣ် တလိၣ်ဘၣ်လဲၤဘူးဘူးဝဲဒၣ်လၢ Iran မူကပိာ်လိၤဒီး ကဘၣ်ယိၣ်ဝဲဒၣ်လၢ Iran ကခး ဘၣ်အီၤမ့ၢ်ဂ့ၤ လီၤတဲာ်မ့ၢ်ဂ့ၤမ့ၢ်နီၤ you never know ဘၣ်မနုၤဃိလဲၣ် ပနၢ်ဟူလံတဘျုးဘျီလံလၢ Iran န့ၣ် ခးဂီၤဝဲဒၣ် အမဲရကၤကဘီယူၤတဘျုးမျိုးတဘျုးကလုာ်လံစ့ၢ်ကီးမ့ၢ်နီၤ ဒီး helicopter မ့ၢ်ဂ့ၤ မနုၤမတၤဒ်သိးလၢတၢ်ကစီၣ်ပာ်ဖျါဝဲဒၣ်အသိးမ့ၢ်နီၤ အဃိန့ၣ် ဘၣ်သူဝဲဒၣ် B-52 လၢကခးဝဲဒၣ်ဆူၣ်ဆူၣ် ဘၣ်ဆၣ်န့ၣ် ကဘၣ်ခးကၠိဝဲဒၣ်လၢအယံၤ ဒီးမၤတၢ်ချ့မး မၤတၢ်ဘျၢမး ဒီးခးဝဲဒၣ်တၢ်လီၢ်န့ၣ်ဖဲလဲၣ် ကိးဝဲဒၣ်လၢ အဝဲ electric facility တၢ်လီၢ်လၢပကိးဝဲဒၣ် Isfahan ပမ့ၢ်တဲဝဲဒၣ် Isfahan န့ၣ်နီၤ အအိၣ်ဝဲဒၣ်လၢဝ့ၢ်ခၢၣ်သးလီၤ အတအိၣ်ဒၣ်လၢဝ့ၢ်အချၢဘၣ် ဒီးအဘူးစ့ၢ်ကီးဝဲဒၣ်ဒီးဝ့ၢ်ခိၣ် Tehran ဖဲဖဲန့ၣ် ဒီးအဝဲဒၣ် electric facility ဝဲၤလီၢ်တတီၤအံၤန့ၣ် ဘၣ်မနုၤလဲၣ် ပမ့ၢ်တဲဝဲဒၣ် nuclear အဝဲၤလီၢ်န့ၣ် အဝဲဘျးလီၤအသးဒီး electric အဝဲၤလီၢ်လီၤ. ဘၣ်မနုၤလဲၣ် nuclear နာ်က့န့ၣ် နကမၤမ့ၢ်ဂ့ၤ နကမၤ research မ့ၢ်ဂ့ၤ တၢ်ဖံးတၢ်မၤသ့ၣ်တဖၣ်န့ၣ် နလိၣ်ဘၣ်ဝဲဒၣ် electric လီၤ. Electric တအိၣ်ဘၣ်န့ၣ် မၤတၢ်တသ့စ့ၢ်ကီးဘၣ်. အဃိန့ၣ် တဲဝဲဒၣ်တၢ်လီၢ်လၢအကိးဝဲဒၣ် Isfahan electric facility တတီၤန့ၣ် မ့ၢ်ဝဲဒၣ်တၢ်လီၢ်တတီၤလၢအဝဲဒၣ် Iran န့ၣ် ပာ်ဖှိၣ်ဝဲဒၣ် ဟူးဂဲၤဝဲဒၣ်ဘၣ်ဃးဒီး nuclear အတၢ်ဖံးတၢ်မၤန့ၣ်လီၤ. အဃိန့ၣ် ဒီးပမ့ၢ်ကနၣ်ကနၣ်က့ဒီး တမူတကိးသ့ၣ် တက့ၢ်မ့ၢ်သးတဲဝဲဟးဂီၤလၢကၠီလံ က့ၢ်မ့ၢ်သးတဲတအိၣ်လၢၤဘၣ်. ဒီးပမ့ၢ်ကနၣ်လၢ Donald Trump တဲမ့ၢ်ဂ့ၤဒီး တၢ်ကစီၣ်ပာ်ဖျါဝဲဒၣ်တက့ၢ်တဲဝဲဒၣ်န့ၣ်မ့ၢ်နီၤ အိၣ်နီတမံၤလၢၤဘၣ် ဟးဂီၤကၠီလံ ဒီးခဲအံၤဘၣ်လဲၤခးကဒီးအသီတီၤဒီး ဘၣ်သူပၠးတၢ်စုတၢ်ဝဲၤလၢဃၢဒိၣ်ထီၣ်န့ၢ်ဒီးအလီၢ်တလီၢ် အဝဲအံၤလၢတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ သုကက့ၤဆိကမိၣ်က့ၤအီၤ ဒီးဒ်သိးလၢ target သ့ၣ်တဖၣ်န့ၣ် ကဘၣ်ဒိၣ်ထီၣ်ဒီး မ့ၣ်ပိၢ်သ့ၣ်တဖၣ်လၢအလီၤတဲာ်န့ၣ်မ့ၢ်နီၤ ခီပညီကဘၣ်ဝဲဒၣ် target တဘျုး target အဂီၢ်န့ၣ် ကဘၣ်သူဝဲဒၣ် B-52 ဒီးမ့ၣ်ပိၢ်သ့ၣ်တဖၣ်လၢအဃၢန့ၣ်လီၤ. တဲဝဲဒၣ်ဒ်အံၤ ဒီးသ့ၣ်နီၣ်ထီၣ်က့ၤလၢ ကီၢ်ခိၣ် Donald Trump တဲဝဲဒၣ်တဘျုးသီလံနီၤ ဒီးတဲဝဲဒၣ်လၢ ခီပညီ အဖဲလၢအဝဲကဲဝဲဒၣ်ကီၢ်ခိၣ်ဆၢကတီၢ်ဒီးမၤတၢ်ဒုးဒီး Iran ခဲခဲန့ၣ် ကမၤဝဲဒၣ်ပၢၢ်တုၤလၢ Iran န့ၣ် အတၢ်အိၣ်မူ အထံအကီၢ်န့ၣ် တမ့ၢ်လၢကက့ၤဘှီထီၣ်ကဒါက့ၤဝဲဒၣ်လၢအသီတဝီလၢအနံၣ်10 20 25နံၣ် 30တန့ၢ်လၢၤဘၣ်. အတၢ်အိၣ်မူန့ၣ်ကက့ၤကဒါဝဲဒၣ်လၢ Stone Age မ့ၢ်နီၤ. တၢ်လၢ Stone Age န့ၣ် တချုးဝဲဒၣ်လၢ BC 3000 တချုးဒ်လၢခရံာ်နံၣ်3000ဘၣ်မ့ၢ် ပဒ်သိးလၢ 3000 BC အဆၢကတီၢ်န့ၣ် ပှၤကညီပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အိၣ်မူကဲလဲၣ်. ဖဲန့ၣ်ဆၢကတီၢ်န့ၣ် ကူတအိၣ်ကးတအိၣ်နီၤ ပဲဘၢသးဒီး သ့ၣ်လၤအူဂၤဘ့ၣ်ဂၤဘ့ၣ်ဒီး ဆဲးအီၣ်ညၣ် ဆဲးအီၣ်ခးအီၣ်အုးတၢ်စ့လီၤ တၢ်အိၣ်မူသ့ၣ်တဖၣ်န့ၣ်မ့ၢ်နီၤ မနုၤမးတဘၣ် တၢ်တလိၣ်တဲတၢ်ကူၣ်ဘၣ်ကူၣ်သ့ technology နီတမံၤ ပမ့ၢ်တဲလၢ Stone Age မ့ၢ်နီၤ တၢ်အိၣ်မူလၢ Stone ဆၢကတီၢ်န့ၣ် ပှၤသူဝဲဒၣ်လီၤ သ့ၣ်က့ ပှၤသူလၢၢ် ပှၤသူမနုၤလၢတၢ်အိၣ်မူဆၢကတီၢ်ဖဲလၢတချုးဝဲဒၣ်လၢ ခရံာ်အနံၣ်3000ဆၢကတီၢ်န့ၣ်မ့ၢ်နီၤ. အဃိန့ၣ် Donald Trump တဲဝဲဒၣ်လၢသးကမၤဝဲဒၣ် Iran န့ၣ် တုၤကဒါက့ၤဝဲဒၣ်လၢ Stone Age န့ၣ်လီၤ. မ့ၢ်တဲလၢ Stone Age ဘျီဒုဒီး ဒ်သိးပတဲန့ၣ် ဘၣ်က့ၤစးထီၣ်လၢအခီၣ်ထံးတဘျီဒီး က့ၤစးထီၣ်လၢကူတအိၣ်ကးတအိၣ်ဘၣ်ဒီး ပဲဘၢသးဒီး သ့ၣ်လၤအူဂၤဘ့ၣ်ဂၤဘ့ၣ် အပိၢ်စၢ်ကန့ၣ်မ့ၢ်မ့ၢ်နီၤ ကမၤဝဲဒၣ်အပတီၢ်တုၤလၢန့ၣ်န့ၣ် တဲဝဲဒၣ်ကန့ၣ် ဒီးဖဲဖဲန့ၣ်အဝဲ Iran ထံဖိကီၢ်ဖိသ့ၣ်တဖၣ်န့ၣ် တနီၤနီၤန့ၣ် တူၢ်ဘၣ်ဝဲဒၣ်လၢ တၢ်လၢပှၤကညီအတၢ်အိၣ်မူန့ၣ်မ့ၢ်နီၤ တမူတကိးတမ့ၢ်ထဲ Iran ဘၣ်. ကီၢ်ဖဲလဲၣ်တဘ့ၣ်လဲၣ်လၢ အဝဲသ့ၣ်တၢ်ဘၣ်ကွၢ်ဆၢၣ်မဲာ်န့ၣ် အဝဲသ့ၣ်ထိၣ်ထံကၠီၤထံဝဲဒၣ်လီၤ. Iran န့ၣ် တၢ်ဃုဝဲဒၣ်ကီၢ်ခိၣ် Donald Trump ကက့ၤကၠီၤကဒါက့ၤဝဲဒၣ် Iran ပမ့ၢ်တဲလၢ Iran လံဘျီန့ၣ် အတမ့ၢ်ထဲအကီၢ်ခိၣ်ဘၣ် အတမ့ၢ်ထဲအသုးခိၣ်ဘၣ်နီၤ Iranian ပှၤ Iran ဖိသ့ၣ်တဖၣ်န့ၣ် တၢ်အိၣ်မူကက့ၤကဒါလံဘျီန့ၣ် မ့ၢ်စံးဘှါအံၤကဘၣ်ဒိဆံးအါလဲၣ် ပဒိၣ်တဲလီၤ. အဃိန့ၣ် Iran ထံဖိကီၢ်ဖိတဘျီအခါလၢ support ဝဲဒၣ်ဒီးအဲၣ်ဒိးဝဲဒၣ် regime change သ့ၣ်တဖၣ်န့ၣ် ခဲကဲန့ၣ် တပီၢ်ဟူးအါအါလၢၤဘၣ်. တပီၢ်ဟူးအါလၢၤဘၣ်န့ၣ် ခီဖျိသးလၢထံလီၢ်ကီၢ်ပူၤ သုးသ့ၣ်တဖၣ်န့ၣ် မၤပျံၤမၤဖုးအဝဲသ့ၣ်က့ၤ ဒီးအဝဲသ့ၣ်န့ၣ်က့ၤက့ၤထိၣ်ထံတယာ်ထံဝဲဒၣ်လၢတၢ်အိၣ်သးလၢ တဘျီညါအံၤန့ၣ် အမဲရကၤနီၤ ပဒိၣ်ခဲအံၤတဖုလီၤဆီဒၣ်ကီၢ်ခိၣ် Donald Trump အဟဲဒုးတၢ်ဒီးပကီၢ် ဟဲဒုးတၢ်ဒီး Iran န့ၣ် အတၢ်ပညိၣ်န့ၣ် တမ့ၢ်ဒၣ်ထဲလၢပ regime လၢၤမၢ်နီၤ အတၢ်ပညိၣ်န့ၣ် တမ့ၢ်ထဲကဆီတလဲဝဲဒၣ်ပကီၢ် regime လၢၤဘၣ်. ဒီးတမ့ၢ်ဝဲဒၣ်ထဲကမၤသံဝဲဒၣ်သုးခိၣ်သုးနၢ်သ့ၣ်တဖၣ်န့ၣ်လၢၤဘၣ်နီၤ. အတၢ်ပညိၣ်န့ၣ် တုၤလၢကမၤဝဲဒၣ်လၢ Iranian ပှၤ Iran ထံကီၢ်ဘ့ၣ်န့ၣ် ကက့ၤကဒါလၢ Stonehenge န့ၣ်အဃိန့ၣ် ကဘၣ်ဝဲဒၣ်ဒီးကမျၢၢ်ဖိခဲလၢာ်ခဲဆ့န့ၣ်လီၤ. အဃိန့ၣ် ထံဖိကီၢ်ဖိတနီၤနီၤလၢ တဘျီအခါ support ဝဲဒၣ်တၢ်ဟူးတၢ်ဂဲၤတခါအံၤန့ၣ် အဝဲသ့ၣ်စးထီၣ်တူၢ်ဘၣ်ဝဲဒၣ်လၢမ့မ့ၢ်ဒ်န့ၣ်န့ၣ် ကီၢ်ခိၣ် Donald Trump န့ၣ် အဒုၣ်အဒါန့ၣ် တမ့ၢ်ထဲပခိၣ်ပနၢ်လၢ အဝဲ ပၢဆူၣ်ပၢစိးတၢ် သ့ၣ်တဖၣ်န့ၣ်ဒီး မၤသံမၤဝီတၢ်သ့ၣ်တဖၣ်လၢၤဘၣ်နီၤ. ပညိၣ်ဝဲဒၣ်တုၤလၢပဝဲဒၣ်ထံဖိကီၢ်ဖိကမျၢၢ်ဒၣ်လဲာ်န့ၣ် ပစံးဘှီယမၢဟးဂီၤ ပတၢ်မူမ့ၢ်က့ၤကဒါလၢ Golden Age ဘျီဒ်န့ၣ် ဘၣ်လၢာ်ကၠီလီၤနီၤ. တဘၣ်ထဲခိၣ်နၢ်ဘၣ် တဘၣ်ထဲသုးခိၣ်ဘၣ်နီၤ. အဃိန့ၣ်ဒီး တမ့ၢ်ဝဲဒၣ်လၢဒုၣ်ဒါဒီးခိၣ်နၢ်လိၤလိၤဘၣ်ဒီး ပဝဲဒၣ်ထံဖိကီၢ်ဖိနာ်က့န့ၣ် လီၤဂာ်ဒ်သိးလၢပကဲစ့ၢ်ကီးဝဲဒၣ်အဒုၣ်အဒါခဲလၢာ်န့ၣ်လီၤ. တဲဝဲဒၣ်ကဲကဲန့ၣ် ဒီးအဝဲဖဲအံၤခါန့ၣ် လၢ Wall Street Journal ဟီဒ်န့ၣ် ပာ်ဖျါဝဲဒၣ်လၢ ယကဒုးနဲၣ်သုနီၤ အဝဲအံၤလၢ okay ယကတဲဆိလၢ Wall Street Journal ပာ်ဖျါဝဲဒၣ်လၢတနံၤညါအံၤ ကဲပကတဲတစဲးဖိဘၣ်ဃးလၢ Arab ထံကီၢ် Arab ထံကီၢ် Middle East ထံကီၢ်တနီၤန့ၣ်နီၤ ဒ်သိးပတဲ Saudi န့ၣ် Saudi န့ၣ် အဝဲသခူန့ၢ်ဝဲဒၣ် အမဲရကၤခံလီၤနီၤ ခီပညီနကဘၣ်ဒုးလီၤ က့လိၣ်န့ၣ် မၤစၢၤ အဝဲကဘၣ်မၤတုၤလၢ Iran ဃၣ်သံ ဒီးတနီၤနီၤန့ၣ် တမ့ၢ်နာ်ဝဲဒၣ်တၢ်အံၤဒ်တကဲထီၣ်လၢၤဘၣ်နီၤ မ့ၢ်ဆဲးမၤဒ်ဆဲးမၤဒ်န့ၣ် ဘၣ်ဃးပတဲဝဲဒၣ်လၢခဲက့န့ၣ် အဝဲဒၣ် ဟီၣ်ခိၣ်ဒီတဖျၢၣ်စံးဝဲအဝဲဒၣ် အ risk နီၤ အတၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ဆဲးဒုးဆဲးဒုးန့ၣ် ကနးထီၣ်ကနးထီၣ်လီၤ. အဃိန့ၣ်ဒီး ဖဲဖဲအံၤတနီၤန့ၣ် နာ်ဝဲဒၣ်လၢကဘၣ်ဂုာ်ကျဲးစၢးဟဲက့ၤတဲတၢ်လၢထံရူၢ်ကီၢ်သဲးလၢစးနီၢ်ခိၣ်လီၤ. အဃိန့ၣ် လီၤဆီဒၣ် UAE နီၤ UAE ခဲက့န့ၣ် အတၢ်ဟူးတၢ်ဂဲၤန့ၣ် လီၤဆီထီၣ်န့ၢ်ဝဲဒၣ် Saudi လံ လၢညါဟီဒ်န့ၣ် မၤသးအလဲၤသဃဲၤသဃဲၤဒ်သိးလၢ Qatar သ့ၣ် ဘၣ်ဆၣ်သနာ်က့ခဲက့န့ၣ် UAE န့ၣ် အဝဲသ့ၣ်ဂဲၤလိာ်ဝဲဒၣ်လၢကတံထီၣ်သးတဖု စံးတၢ်န့ၣ်ဒီး တမ့ၢ်ထဲ Arab ထံကီၢ်ကိးဘ့ၣ်ဒဲးဘၣ် တမ့ၢ်ထဲထံကီၢ်လၢအသးလီၤပလိာ်ကိးဘ့ၣ်ဒဲးတမ့ၢ်ဘၣ်ခဲက့န့ၣ် အသးလီၤပလိာ်ဝဲဒၣ်တနီၤ လီၤပလိာ်တနီၤ ဒ်သိးပတဲန့ၣ် ဆဲးဒုးတၢ်တနီၤ တဆဲးဒုးတနီၤ လၢဒိၣ်န့ၣ် အဲၣ်ဒိးဝဲဒၣ်လၢတၢ်ဒုးဆဲးလဲၤဝဲဒ်သိးလၢ UAE န့ၣ် ဒီးကိးဖှိၣ်လိာ်သး လဲၤဝဲဒၣ်လၢ under the international law မ့ၢ်နီၤ အဲၣ်ဒိးလဲၤဝဲဒၣ်လၢထံကီၢ် ဟီၣ်ခိၣ်ချၢဒီတဖျၢၣ်အဝဲဒၣ် UN United Nations အတၢ်ပၢတၢ်ဆှၢတၢ်သိၣ်တၢ်သီအဖီလာ်အဖီခိၣ်န့ၣ်ဒီး အသိးန့ၣ်ဒီး တ့ထီၣ်သးတၢ်ကရၢကရိတဖုဒီးကိးဖှိၣ်ဝဲဒၣ်ဒီး အဝဲသ့ၣ်ဃ့ထီၣ်ဝဲဒၣ်လၢ ကစဲးမံဝဲဒၣ် peace စ့ၢ်ကီးနီၤ ကဂဲၤလိာ်ဝဲဒၣ်လၢစီၢ်နီၤခိၣ် ဒ်သိးလၢတၢ်ကဟဲက့ၤ ခဲခဲန့ၣ် ထံကီၢ်အါတက့ၢ်န့ၣ်နီၤ တၢ်ဘၣ်ဒိဘၣ်ထံးဒီးကၢ်ဆီၣ်သနံးဟဲဝဲဒၣ်လၢ TDC Hormuz တခါန့ၣ်လီၤ. အဃိန့ၣ်န့ၣ် UAE ဒီးအဝဲဒၣ်ထံကီၢ်တဘျုးဘ့ၣ်ညါ ပာ်ဖှိၣ်လိာ်သးကဂဲၤလိာ်ဝဲဒၣ်လၢ ကဟဲက့ၤအိးထီၣ်ကဒါက့ၤဝဲဒၣ်လၢ TDC ခါန့ၣ်စ့ၢ်ကီး အဝဲပထံၣ်ဘၣ်လၢ Arab ထံကီၢ်လၢ Middle East တခီပၤန့ၣ် အကစၢ်ဒၣ်ဝဲနီၤ ဘူးကတၢၢ် ဘၣ်ဒိနးကတၢၢ် ဒ်သိးလၢ UAE မ့ၢ်ဂ့ၤ Qatar မ့ၢ်ဂ့ၤ သ့ၣ်တဖၣ်ဒီး Bahrain Kuwait သ့ၣ်တဖၣ်န့ၣ်မ့ၢ်နီၤ အဃိသတးန့ၣ်ဒီး အဝဲသ့ၣ်န့ၣ်က့န့ၣ် ဟူးဂဲၤတ့ထီၣ်စ့ၢ်ကီးအသးတဖု အလီၤဂာ်လီၤအသးဒ်သိးဖဲမဟါကအုပတဲန့ၢ်လိာ်သးကီၢ်အဲကလံး ကဲဝဲဒၣ် ဘိနီၤ ကဲဝဲဒၣ် သရၣ်ဖးဒိၣ်လၢခဲအံၤ ကိးဖှိၣ်ဝဲဒၣ်တၢ်အိၣ်ဖှိၣ်ဒီးထံကီၢ် 35 ဘ့ၣ် လၢကတဲသကိးဝဲဒၣ်တၢ်လၢစီၢ်နီၤခိၣ် ဒ်သိးလၢကဟဲက့ၤအိးထီၣ်စ့ၢ်ကီးဝဲဒၣ် Hormuz TDC တခါအံၤန့ၣ်လီၤ. ဘၣ်မနုၤဃိလဲၣ် တမူတကိးသ့ၣ် မ့ၢ်တမၤဆိဆိချ့ချ့ဘၣ်န့ၣ် တညီလၢၤဘၣ်. ခဲခဲအံၤန့ၣ် တမူတကိးသ့ၣ် တၢ်လီၢ်တနီၤနီၤနီၤ ဘၣ်သ့ၣ်လၢထံကီၢ်တနီၤနီၤန့ၣ် တဘၣ်ကွၢ်ဆၢၣ်မဲာ်ဝဲဒၣ်ဒိၣ်ဒိၣ်ဒံးဘၣ် တပာ်သူၣ်ပာ်သးဒံးဘၣ်. တနီၤနီၤန့ၣ် ပာ်သူၣ်ပာ်သးလံ တနီၤနီၤန့ၣ် အကပီၢ်စးထီၣ်သးလၢသီဒီး မ့ၢ်ဆဲးလဲၤဒံးအသးတၢ်ဒုးန့ၣ် တလိၣ်တဲလၢတၢ်ပှ့ၤဒိၣ်လၢၤဘၣ်. နကအီၣ်အဂီၢ်န့ၣ်တအိၣ်ဘၣ်. အပှ့ၤကဒိၣ်ဒ်သိးလၢ အပှ့ၤကဒိၣ် တလိၣ်တဲလၢခဲခဲန့ၣ် သိတဂၤလၢ 5 ဘး 6 ဘးဒီး ကအံၣ်ကအူတဂ့ၤ. ခဲကနံၣ်န့ၣ် ဘၣ်သ့ၣ်လၢ 5 ဘး 6 ဘး 10 နာ်က့န့ၣ် နဃုပှ့ၤအတအိၣ်လၢၤဘၣ် စၢ်မၠိ. ဒီးဒ်သိးလၢ shelf နီၤ လၢ store ပူၤ တၢ်အီၣ်လီၢ်နာ်က့န့ၣ် ခဲကအုန့ၣ်လၢတၢ်ဒုးခါအံၤန့ၣ် မ့ၢ်ဆဲးလဲၤအသးဒီး တၢ်မ့ၢ်တမၤဝံၤမၤတံာ်ဒီး ကျဲမ့ၢ်တက့ၤအိးထီၣ်အသးဘၣ်န့ၣ် ဒ်သိးပတဲန့ၣ်နီၤ ကပိာ်ထွဲထီၣ်ခံလၢတၢ်ဃံးတၢ်စံၤန့ၣ်လီၤတံၢ်လံ. ဒီးထံကီၢ်တနီၤန့ၣ် စးထီၣ်ဘၣ်ကွၢ်ဆၢၣ်မဲာ်နးနးကလဲာ် တနီၤန့ၣ် တပလၢၢ်ဘၣ်ဝဲဒိၣ်ဒိၣ်ဒံးဘၣ်, တနီၤန့ၣ် စးထီၣ်ပလၢၢ်ဝဲဒၣ်တစဲးတစဲးန့ၣ်လီၤ. အဝဲအံၤ ဖဲလၢကီၢ်ခိၣ် Donald Trump မ့ၢ်တဲနာ်က့ဝဲဒၣ်လၢ ထံကျိ sorry အဝဲဒၣ် TDC တခါန့ၣ် တဘၣ်ဃးဝဲဒၣ်ပှၤဘၣ်, ပတသူအီၤဘၣ် ဒၣ်ကယၢၤန့ၣ် တၢ်ဒုးမ့ၢ်ဆဲးလဲၤသပှၢ် တမူတကိးသ့ၣ် ထံဖိကီၢ်ဖိကမျၢၢ်ကဘၣ်စးထီၣ်တူၢ်ဘၣ်ဝဲဒၣ်န့ၣ်လီၤ. အဝဲအံၤလၢတၢ်ပှ့ၤထီၣ် ဒီး တၢ်အိၣ်သးဒ်ဖီခိၣ်မ့ၢ်နီၤ. ဒီးဖဲဖဲန့ၣ် အဝဲဒ်သိးပတဲန့ၣ် UAE ဒီးအဝဲဒၣ်ထံကီၢ်တနီၤ တ့ထီၣ်စ့ၢ်ကီးအသးတဖုလၢကဂဲၤလိာ်ဝဲဒၣ် ကကတိၤတၢ် ဒီးကမၤဝဲဒၣ်လၢကျဲတဘိဘိ. ပတဲဒ်န့ၣ် တမ့ၢ်လၢဒ်သိးလၢ ကလဲၤဖူလဲၤဝဲဒၣ် Iran အသးတမ့ၢ်ဘၣ်နီၤ. အဝဲသ့ၣ်န့ၣ် ဂဲၤလိာ်ဝဲဒၣ်လၢ leadership skill လၢကတဲဝဲဒၣ်လၢထံရူၢ်ကီၢ်သဲးအကျဲတခါခါ ဒ်သိးလၢအဝဲ အဲကလံးမၤဝဲဒၣ်သိးမဟါပတဲန့ၢ်သးအသိးန့ၣ်မ့ၢ်နီၤ. အဝဲအံၤလၢ တဖုဒၣ်ဝဲထံၣ်ဝဲဒၣ်လၢဆဲးဒုးတသ့လၢၤဘၣ် ကဘၣ်ဟဲက့ၤဃုကျဲလၢစီၢ်နီၤခိၣ်န့ၣ်လီၤ. ဒီးဘၣ်လၢန့ၣ်ခီဒုးလၢအံၣ်စရ့လးဒီးအမဲရကၤဒီးတၢ်ရှ့ၣ်ထီၣ်ဘၣ်ဖၢလီၤဒီး Iran ဒ်သိးပတဲန့ၣ်မ့ၢ်နီၤ. အဃိန့ၣ် လၢဒုးတဖုဒီးဒုး လၢအဝဲဒၣ်ဂဲၤလိာ်တဖုလၢကဟဲက့ၤကဒါက့ၤဒီးဟဲက့ၤ မ့ၢ်အကဆူၣ်ဖဲလဲၣ်ခါ ကစၢ်ဖဲလဲၣ်ခါဒီး အမၤတၢ်ကန့ၢ်ဖဲလဲၣ်တခါန့ၣ် ပဘၣ်အိၣ်ခိးကနၣ်ထွဲဒီးအခံတထံၣ်န့ၣ်လီၤ. ဒီးဖဲဖဲအံၤန့ၣ် ယကတဲဝဲဒၣ်ဘၣ်ဃးလၢအံၣ်စရ့လးတစဲးဖိနီၤ. မ့မ့ၢ်လၢအံၣ်စရ့လးအကီၢ်ခိၣ် Netanyahu အီၤဒ်န့ၣ် ဒ်သိးလၢအဝဲသ့ၣ်အတၢ်ပညိၣ်တၢ်တိာ်မုၢ်လၢ်အသိးန့ၣ်ဒီး တလၢထီၣ်ပှဲၤထီၣ်ဒံးဘၣ်, ဟးဂီၤဖးသးလံ တဲဝဲဒၣ်ခးဟးဂီၤဝဲဒၣ် ခးသံဝဲဒၣ် မၤဟးဂီၤဝဲဒၣ် တၢ်လၢအဝဲသ့ၣ်တိာ်ဃာ်ဝဲဒၣ်လၢကမၤဟးဂီၤဝဲဒၣ် Iran အတၢ်စုတၢ်ကဝဲၤအမျိာ် ဒီး nuclear သူၣ်ထီၣ်ဘှီထီၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ တဲဝဲဒၣ်ဟးဂီၤဒုးဖးသးလံ သနာ်က့တလၢာ်ဒံးဘၣ် အိၣ်ဒံးမ့ၢ်ဧါ. အိၣ်ဒံးအဃိန့ၣ် Netanyahu တဲဝဲဒၣ်လၢတၢ်ဒုးကဆဲးလဲၤသးန့ၣ်လီၤ. ဝဲဒၣ်ပကဆဲးဒုးဝဲဒၣ်န့ၣ်လီၤ. အဃိန့ၣ် ဖဲလၢအံၣ်စရ့လးမ့ၢ်ဆဲးလဲၤဒ်န့ၣ် အမဲရကၤဘၣ်လဲၤလီၤ. အမဲရကၤအိၣ်ပတုာ်တသ့ဘၣ်နီၤ. ကီၢ်ခိၣ် Donald Trump မ့ၢ်တဲနာ်က့ဝဲဒၣ် ခံနွံသၢနွံကဝံၤနာ်က့န့ၣ် ပမ့ၢ်ကွၢ်လၢစ့ၢ်ကနၢၤန့ၣ် အတဝံၤညီညီဘၣ်. ဒ်သိးပနဲသုးန့ၣ်လဲၤလီၤလၢကျဲဘၣ်ဖၢလီၤ. အသုး Marine သ့ၣ်တဖၣ်န့ၣ်န့ၣ်ဒီး Ranger မ့ၢ်ဂ့ၤ SEAL သ့ၣ်တဖၣ်န့ၣ် လဲၤဘၣ်ဖၢလီၤဒီးကဘီထံ USS န့ၣ် လဲၤလီၤအါထီၣ်က့ၤ. အဃိသတးန့ၣ်ဒီး အဝဲတမ့ၢ်လၢအကဝံၤညီညီဒ်သိးလၢပှၤအါဂၤဆိကမိၣ် ဒီးနၢ်ဟူဝဲဒၣ်အီ ခံနွံသၢနွံတမ့ၢ်ကဲန့ၣ်ဘၣ်. ဘၣ်မနုၤလဲၣ် ကီၢ်ခိၣ် Donald Trump နာ်က့ဒ်သိးပတဲန့ၣ် တဲဝဲဒၣ်အိၣ်ခိး ယကခးဖးဒိၣ်နၤအသီတဘျီ ယကခးဝဲဒၣ်န့ၣ် electric facility တဲဝံၤမးတကတၢၢ်ဘၣ် မုၢ်ဝါထီၣ်ခးဝံၤလံ ဒ်သိးပတဲမုၢ်ကအုန့ၣ်မ့ၢ်နီၤ. အဝဲဒၣ် B-52 လဲၤတၢၤလီၤလံတကးဒံးဘၣ်တနံၤညါအံၤ ခးစ့ၢ်ကီးဝဲဒၣ်တိၤဖးထီတဘိလၢထီကတၢၢ်လၢ Middle East န့ၣ် လၢအကဲဝဲဒၣ် Iran တၢ်န့ၣ်စ့ၢ်ကီးန့ၣ်လီၤ. ပကတဲလၢတလီၢ်ခံ တၢ်ကစီၣ်တဘိမ့ၢ်နီၤ အဝဲအဂ့ၢ်အကျိၤန့ၣ် အိၣ်ဒၣ်လၢယတဲတဲတဘၣ်န့ၣ်တီၤယတဲဝဲဒၣ်ကဲန့ၣ်မ့ၢ်နီၤ. အန့ၣ်တခါ အဃိန့ၣ် အံၣ်စရ့လးတဲဝဲဒၣ်လၢကဆဲးလဲၤဒုးဒံး ပတၢ်လၢပကဘၣ်မၤန့ၣ် အိၣ်ဒီဒူၣ်ဒံး ကမၤသံဒံးပှၤအိၣ်တဘျုးဂၤဒံး ကမၤဟးဂီၤတၢ်အိၣ်ဒံးတဘျုးမံၤဒံး အဃိန့ၣ်ဒီး တလၢထီၣ်ပှဲၤထီၣ်ဒံးဘၣ် လီၤဆီဒၣ်လၢ uranium တခါန့ၣ် နစံၣ်ကၠီၤမ့ၢ်တန့ၢ်ဘၣ်သးန့ၣ် ဒ်သိးပတဲန့ၣ် နတၢ်တိာ်တၢ်မုၢ်လၢ်တဝီညါန့ၣ် နကချ့ဝဲဒၣ်လၢနမၤနၢၤတၢ်လံ ဒ်သိးလၢနတဲလၢနကမၤဝဲဒၣ်လၢ Iran န့ၣ် တ့ဝဲဒၣ် nuclear တန့ၢ်ဘၣ် မၤတသ့ဘၣ် ပတဲအီၤလၢစီၤနီၢ်ခိၣ်တကနၣ်ပှၤ အဃိန့ၣ် ပလဲၤဒုးအီၤ ဒီးလဲၤဒုးလံဘျီဒ်န့ၣ် နကဘၣ်မၤဟးဂီၤဝဲဒၣ် အ nuclear အသဟီၣ်တခါန့ၣ် တုၤလၢအကၠီ မ့ၢ်တဟးဂီၤဘၣ်ဒီး နကဘၣ်စံၣ်ကၠီၤတုၤလၢအန့ၢ် မ့ၢ်တန့ၢ်ဘၣ်ဒီး စံးတၢ်န့ၣ် နတၢ်ဒုးန့ၣ် နတနၢၤတၢ်ဘၣ်ဖဲလီၢ်လီၢ်လီၤ ဒ်သိးလၢနပညိၣ်ဃာ်မ့ၢ်နီၤ သနာ်က့ ပမ့ၢ်ကွၢ်လၢ action ဒုးခးလဲၤကူၣ်ဘိလဲၤကူၣ်ခးလိာ်သး နမၤပျံၤယၤမၤပျံၤလိာ်သးမ့ၢ်နီၤ နမ့ၢ်လဲၤကွၢ်န့ၣ်န့ၣ် ဒီးတဲတဲတဲ အဝဲအံၤလၢ အံၤတဂၤနာ်က့ IRGC အသုးခိၣ်ဒီး အဝဲနာ်က့န့ၣ် ဟဲကတိၤလီၤတၢ်ဒူလီၤ. တဲဝဲဒၣ်ဒ်သိးလၢအမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ ဟဲခးပှၤပဘၣ်ဒိဘၣ်ထံးအသိးန့ၣ် တဲဝဲဒၣ်အဝဲနာ်က့န့ၣ် ပကမၤဝဲဒၣ် ခီပညီ အဝဲတဲဝဲဒၣ်မ့ၢ်နီၤ တၢ်တဂၤအံၤ တဲဝဲဒၣ်လၢ ခီပညီပကမၤဆၢဝဲဒၣ်အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ် ဒ်သိးလၢအဝဲဒၣ်ပတူၢ်ဘၣ်အသိးန့ၣ်လီၤမ့ၢ်နီၤ. ဒ်သိးလၢပတူၢ်ဘၣ်အသိးန့ၣ် အဝဲသ့ၣ်နာ်က့ကဘၣ်က့ၤတူၢ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီအဲၣ်ဒိးတဲဝဲဒၣ်လၢဘၣ်လီၤပှံၤယါန့ၣ်မ့ၢ်မ့ၢ်နီၤ. အန့ၣ်တခါ ဒီးအဝဲအံၤလၢကီၢ်ခိၣ်ကဲဖဲဖဲအံၤန့ၣ် လၢတခါနီၤ ယကတဲတစဲးဖိလၢ Pakistan အကီၢ်ခိၣ် လဲၤထံၣ်လိာ်အသးဒီးဝၤအံၤလၢအမ့ၢ်ဝဲဒၣ် တရူးအ အနဲၣ်ရွဲၣ်မ့ၢ်နီၤ တဲတၢ်ဂ့ၢ်မနုၤလဲၣ်နီၤ ဒ်သိးပတဲန့ၣ် ခဲကဲန့ၣ်တရူးန့ၣ် အကဲပှၤဖးဒိၣ်တဂၤက့နီၤ နာ်က့တရူးန့ၣ်အိၣ်လၢအယံၤ ကွၢ်ကၠိတၢ်လီၤ တသီၣ်တသဲအါဘၣ်တမူတကိးသ့ၣ်နီၤ တပီသီၣ်ဘၣ်နီၤ အစံးဘှါယဘၣ်ဒိ အတၢ်ဘၣ်ဒိ သနာ်က့န့ၣ် အဝဲန့ၣ်တအဲၣ်ဒိးတွံၢ်လိာ်အသးလၢတၢ်ဒုးပူၤစ့ၢ်ကီးဘၣ် မ့ၢ်ဘၣ်ပှၤကညီနီၤလၢပာ်ဒိၣ်ပာ်ထီလိာ်သးဒီး ခွံခွးအသးဒုး ကဖုလီၤတပှၢ်ဒ်သိးလၢ Kim Jong Un စါမ့ၢ်န့ၣ် ပှၤတလဲၤကွဲကဒီးဘၣ် ဘၣ်သးဖုလီၤ လၢတဂၤဒ်န့ၣ် ဒ်သိးပတဲန့ၣ်မ့ၢ်နီၤ ပှၤကိးထီၣ်နာ်က့န့ၣ် အဝဲအိၣ်လၢတၢ်ဘၢၣ်စၢၤလီၤ တရူးန့ၣ် အါတက့ၢ်န့ၣ် အဝဲမၤဝဲဒၣ် နကွၢ်လၢ Ukraine Russia တၢ်ဒုးန့ၣ် အဝဲတဲအိၣ်တၢ်ဘၢၣ်စၢၤနီၤ ပတုာ်က့ၤတၢ်ဒုးမၤလၢတဂ့ၤနီၤ ကနၣ်ဝဲဒၣ် UN တၢ်သိၣ်တၢ်သီအီၣ်မၤန့ၣ်လီၤ ဒ်သိးပတဲန့ၣ် မတၤဒုးအသိၣ်အသီမ့ၢ်ပှၤတခဲဘၣ် ခဲကဲန့ၣ် ကဲဖဲဖဲန့ၣ် Pakistan န့ၣ် Pakistan န့ၣ် နီၢ်ကီၢ်အကစၢ်နာ်က့န့ၣ် ခဲကဲန့ၣ် အဘၣ်ကွၢ်ဆၢၣ်မဲာ်ဒီးတၢ်ခးလိာ်သးယဲနီၤ Pakistan Afghanistan န့ၣ် ခးလိာ်သးဒုးကျိၤဒုးကျိၤလီၤ တမူကီၢ်သ့ၣ် ဒီးကဲ အဝဲတနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Pakistan န့ၣ် အဝဲခးလိာ်အသးဒီး Afghanistan ဖဲန့ၣ်နီၤ ဘၣ်ဒိသံစ့ၢ်ကီးဝဲဒၣ်ဒီဒူၣ်ညါ သနာ်က့လၢအကီၢ်ခိၣ်န့ၣ် ဘၣ်ကျဲၤတၢ်ခဲကဲလၢ Iran အတၢ်ဒုးဒီး အမဲရကၤဒီးအံၣ်စရ့လးန့ၣ် အဝဲလဲၤကတိၤသကိးတၢ်ဒီးတရူးတဲဝဲဒၣ်ကဲလဲၣ်နီၤ ဒီးတဲသကိးတၢ်ဝံၤဒီး ကတဲဝဲကဂုာ်ကျဲးစၢး ရှဲန့ၢ်လိာ်သးအတၢ်ထံၣ်တၢ်ဆိကမိၣ်လၢကဘၣ်မၤကဲလဲၣ်ကဲလဲၣ်အသိးနီၤ ဒီးလၢလီၢ်ခံကတၢၢ်န့ၣ်ဒီး အတၢ်ဆၢဟဲထီၣ်ဝဲဒၣ်လၢယဲၢ်ထံၣ် တဲဝဲဒၣ်ကဲလဲၣ် လၢအဝဲသ့ၣ်တၢ်ထံၣ်လိာ်သကိးသးတဘျီညါအံၤန့ၣ် ဃ့ဝဲဒၣ်လၢခံကပၤလၢာ် ပမ့ၢ်တဲခံကပၤလၢာ်န့ၣ်ဟီဒီး အမဲရကၤဒီး Iran မ့ၢ်ဂ့ၤ ဒီးအံၣ်စရ့လးမ့ၢ်ဂ့ၤ ကိးကပၤဒဲးလၢခးလိာ်သးဒုးလိာ်သးခဲခဲအံၤနီၤ အတမ့ၢ်ဝဲဒၣ် show ဘၣ်နီၤ France ကီၢ်ခိၣ်တဲဝဲဒၣ်လံတဘျီညါအံၤန့ၣ် အခီပညီ တမ့ၢ်ဒ်သိးပကွၢ်ဝဲဒၣ် Hollywood action movie တမ့ၢ်ဘၣ် တၢ်တခါအနီၢ်ကီၢ် ဒီးတၢ်ဘၣ်ဒိဘၣ်ထံးနာ်က့န့ၣ် အနီၢ်ကီၢ် တမ့ၢ်ဒ်သိးလၢပကွၢ်တၢ်ဂီၤမူဝံၤလီၤဝံၤတမ့ၢ်ဘၣ် အဝဲမၤသးနီၢ်ကီၢ်န့ၣ် အဝဲဒၣ် တၢ်လၢအကဲထီၣ်သးခဲခဲန့ၣ် Pakistan န့ၣ် အဝဲလဲၤတဲတၢ်ဒီးတရူးဒီးဃ့ဝဲဒၣ်တၢ်ဟ့ၣ်ကူၣ်ဖးလၢပကဘၣ်တဲကဲလဲၣ်နီၤ ခံဂၤန့ၣ်သးလီၤပလိာ်လၢ တဲဝဲဒၣ်ကဲကဲအံၤနီၤ ဒီးတၢ်တခါအံၤဒီး ယကနၣ်ယိဘၣ်ယၤလၢလီၤဂာ်လၢ လီၤဂာ်ဘၣ်လၢအတမၤတၢ်ဘၣ်နီၤ ဘၣ်ဆၣ်မၤတၢ်မၤတၢ်ကဒီးပှၤလၢအကျဲၤတၢ်တရၢန့ၣ်ဒီးကျဲၤလီၤ လီၢ်ခံတၢန့ၣ် တဲဝဲဒၣ် ဃ့ဝဲဒၣ် ခံကီၢ်ခံဘ့ၣ်လၢာ်မ့ၢ်နီၤ ဒ်သိးပတဲန့ၣ် အဝဲသ့ၣ်ထံၣ်လိာ်သးလီၤန့ၣ် ကၠီၤညါလီၤဝဲဒၣ် ဝံၤလီၤန့ၣ် တဲလီၤဝဲဒၣ်မ့ၢ်နီၤ တၢ်ဆၢထီၣ်ဝဲဒၣ်ယဲၢ်ထံၣ်လၢ တၢတထံၣ်န့ၣ် တဲဝဲဒၣ် ခံကပၤလၢခးလိာ်သးခံပၤသၢကပၤန့ၣ်နီၤ ပတုာ်ဝဲဒၣ်တၢ်ဒုးတဘျီဃီနီၤ ပ ပတုၤဝဲဒၣ်တၢ်ခးလိာ်သးန့ၣ် တဘျီဃီမၤမၤယံာ်မၤနီၢ်မၤထီလၢတဂ့ၤ ဘၣ်မနုၤလဲၣ် ခဲကဲနီၢ်ခိၣ်ချၢဒီဖျၢၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢ တၢ်ဃံးတၢ်စ့ၤတၢ်ပှ့ၤထီၣ် ပမ့ၢ်တဲတၢ်ဃံးတၢ်စ့ၤတၢ်ပှ့ၤထီၣ်န့ၣ် အလီၤဂာ်ဒ်သိးလၢတၢ်ယိယိဖိလီၤ. တမ့ၢ်ဝဲဒၣ်တၢ်လၢအဒိၣ်ဘၣ်. တမ့ၢ်တၢ်လၢ ပတဲလၢ case လၢအဒိၣ်ပသ့ၣ် ဘၣ်ဆၣ်သနာ်က့အဒိၣ် မ့ၢ်ပှၤသ့ၣ်နီၤ တၢ်ဒုးမ့ၢ်တဝံၤဝဲတမံၤန့ၣ် ဖဲလၢကျဲပံာ်တၢ်ပံာ်ဝဲန့ၣ်န့ၣ် ကဟဲစိာ်ဝဲဒၣ် တၢ်ဃံးတၢ်စ့ၤတၢ်ဝံၤလီၤဒိဒ်သိးယတဲထီဘိလီၤ. သ့ၣ်နီၣ်ထီၣ်က့ၤလၢဟီၣ်ခိၣ်တၢ်ဒုးတဘျီခံဘျီမ့ၢ်ဂ့ၤမ့ၢ်နီၤ ဒီးအဝဲ တၢတထံၣ်နီၤ တဲဝဲဒၣ်ပတုာ်ဝဲဒၣ်တၢ်ခးတဘျီဃီ, ခံတထံၣ်န့ၣ် တဲဝဲဒၣ်ဂုာ်ကျဲးစၢးအိးထီၣ်ဝဲဒၣ်ကျဲနီၤ, ဃုက့ၤဝဲဒၣ်ကျဲဃုဝဲဒၣ်ကပိာ်လၢဟဲက့ၤတဲက့ၤဒၣ်လၢစီၤနီၢ်ခိၣ်, ညီနုၢ်န့ၣ် ပနၢ်ဟူဝဲဒၣ်လီၤနီၤ ဖဲလၢထံကီၢ်ခံဘ့ၣ်မ့ၢ်ဒုးလိာ်အသးဒီးတဲလိာ်သးနၢ်တပၢၢ်ပှၤလၢအကျဲၤဒၣ်တၢ်ဘၢၣ်စၢၤသ့ၣ်တဖၣ်န့ၣ် အါတက့ၢ် အတၢ်ဃ့န့ၣ် ဟဲထီၣ်ကဲအံၤလီၤ. ဒ်သိးလၢပမ့ၢ်သ့ၣ်နီၣ်လၢ Russia Ukraine နာ်က့န့ၣ် ပှၤလၢအကျဲၤဒၣ်တၢ်ဘၢၣ်စၢၤနာ်က့န့ၣ် အစၢၤဟဲထီၣ်လီၤ. လၢညါတရူးနာ်က့န့ၣ် တဲဝဲဒၣ်အဟဲထီၣ်ကဲအံၤလီၤမ့ၢ်နီၤ, အိးထီၣ်ဝဲဒၣ်ကျဲကပိာ်ခံကပၤလဲၣ်လၢဃုက့ၤကျဲဃုကပိာ်လၢဟဲက့ၤကဒါက့ၤလၢ ထံရူၢ်ကီၢ်သဲးလၢစီၤနီၢ်ခိၣ်နီၤ တၢ်ဒုးဒုးဒုးအစ့တပ့ၤဘၣ်နီၤ, ဒ်သိးပတဲန့ၣ် တၢ်ဒုးန့ၣ်ဒုးဝဲလၢဒုးန့ၣ် အကတၢၢ်န့ၣ်လၢစီၤနီၢ်ခိၣ်လီၤ. ဒီးအဝဲစီၤနီၢ်ခိၣ်မ့ၢ်တအိၣ်ထီၣ်ဘၣ်န့ၣ် အဝဲဒုးဘၣ်ဘၣ်ဒ်သိးလၢ Russia Ukraine ခဲခဲအံၤမ့ၢ်တဲ ပှဲၤနံၣ်လီၤ ယဲၢ်နံၣ် ဒုးန့ၣ်ယဲၢ်နံၣ်မ့ၢ်ဧါ အဃိသတးန့ၣ်ဒီး တဲစ့ၢ်ကီးဝဲဒၣ်လၢ သၢထံၣ်ထံၣ်န့ၣ် တဲဝဲဒၣ် ပတုာ်ခးဝဲဒၣ်ကမျၢၢ် ပတုာ်ခးဝဲဒၣ် ကမျၢၢ် အဝဲဒၣ်ထံဖိကီၢ်ဖိအတၢ်လီၢ်တၢ်ကျဲလၢအသူအီၤဝဲဒၣ်ဒ်သိးလၢထံလီၢ် ဘၣ်ပမ့ၢ်တဲလၢဘၣ်ထွဲဘၣ်ဃးလၢကမျၢၢ်ဖိန့ၣ် ကမျၢၢ်ဖိန့ၣ် သူမ့ၣ်အူပာ်ဆါသူဝဲဒၣ်ထံမ့ၢ်ဧါ တၢ်သ့ၣ်တဖၣ်န့ၣ် ခဲခဲန့ၣ် တၢ်ခးဝဲဒၣ်မ့ၢ်နီၤ တၢ်ခးဝဲဒၣ်အဃိ ဒ်သိးပတဲ တၢ်ခးဝဲဒၣ်ပၢၢ်တုၤလၢထံဘျါ ထံဘျါလၢပှၤဒုး ကဲထီၣ်ဝဲဒၣ်ပီၣ်လဲၣ်ထံစုထံအီလၢပှၤသူဝဲဒၣ်အီဝဲဒၣ်အသ့ၣ်တဖၣ်မ့ၢ်နီၤ ဘၣ်ဒိဘၣ်ထံးစ့ၢ်ကီးဒီးမ့ၣ်အူဖးဆါအဃိန့ၣ် ပတုာ်ခးက့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်လၢမၤဘၣ်ဒိဝဲဒၣ်ထံဖိကီၢ်ဖိကမျၢၢ် ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ်ပာ်ကဲဝဲဒၣ် ခီဖျိတဂၤတဂၤနီၤ မ့ၢ်တဲကီၢ်တဘ့ၣ်တဘ့ၣ်န့ၣ် ဂုာ်ကျဲးစၢးသ့ၣ်နီၣ်ထီၣ်ဒီးပာ်ကဲဝဲဒၣ် UN international အတၢ်ဘျၢ ထံကီၢ်တဘ့ၣ်ဘ့ၣ်လၢ UN ပာ်လီၤဃာ်ဝဲဒၣ်ဘ့ၣ်ဘ့ၣ်န့ၣ် ခီဖျိတၢ်ဘျၢသ့ၣ်တဖၣ်န့ၣ် ပမ့ၢ်ကနၣ်စ့ၢ်န့ၣ် တမ့ၢ်လၢပှၤခးလိာ်သးဘၣ် မုၢ်ကီၢ်သ့ၣ် အဃိသတးလၢပှၤတကနၣ်ဘၣ်အဃိသတးန့ၣ်ဒီး န reason အိၣ်လၢယဘၣ်ဒုးနၤ ယ reason အိၣ်လၢယကဘၣ်ခးနၤ တဂၤဂၤလၢ reason အိၣ်န့ၣ် ခးလိာ်သးအဃိန့ၣ် ဒ်သိးပတဲန့ၣ် န UN တၢ်ဘျၢန့ၣ် တမၤတၢ်လၢၤဘၣ် ဘၣ်ဆၣ်သနာ်က့ဒီး လၢတဒူၣ်အီၤဒီး ဒုးသ့ၣ်နီၣ်လီၤက့ၤသးမ့ၢ်နီၤ တဲဝဲဒၣ်လၢ တဂၤဂၤပာ်ကဲက့ၤဝဲဒၣ် အဝဲဒၣ် ပာ်ကဲစ့ၢ်ကီးဝဲဒၣ် UN ထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီအတၢ်ဘျၢလၢကဘၣ်မူထွဲမၤထွဲသကိးန့ၣ်လီၤ. အကတၢၢ်တထံၣ်နီၣ်ဂံၢ်ယဲၢ်န့ၣ် တဲဝဲဒၣ်အိးထီၣ်က့ၤဝဲဒၣ် Hormuz Strait ဒီးပတဲမ့ၢ်နီၤ တၢ်အိးထီၣ် Hormuz Strait တခါန့ၣ် ဟီဒ်န့ၣ် တၢ်ဒုးမ့ၢ်တဝံၤဒီးအိးထီၣ်တသ့ဘၣ်. အမ့ၢ်အိးထီၣ်ဒၣ်ကယၢၤန့ၣ် Iran တဲဝဲဒၣ်လံတဒ်သိးလၢညါလၢၤဘၣ်. Iran try to take ဝဲဒၣ်ဒ်သိးလၢအကဲဝဲဒၣ်တၢ် ခဲခဲန့ၣ် Iran န့ၣ် မၤဝဲဒၣ်သိးလၢကကဲထီၣ်တၢ်ဆူမဲာ်ညါန့ၣ် ဒ်သိးပတဲန့ၣ် ပှၤလၢအမ့ၢ်အဲၣ်ဒိးထီထီလီၤဝဲဒၣ်လၢကျဲလၢအဖုၣ်တဘိအံၤန့ၣ် သုဘၣ် register သုသး သုဘၣ်ဟ့ၣ်စ့ ဒီးပှၤကဟ့ၣ်သု secret code မးဒီးသုလဲၤလဲၤက့ၤဝဲဒၣ်သ့န့ၣ်လီၤ. အဝဲအံၤဟ့ၣ်စ့န့ၣ် ဟ့ၣ်ပၠးလၢ Iran စ့နီၤ တမ့ၢ်နီၢ်ဆါ dollar လၢၤဘၣ်. အဝဲတခါလၢ soft power လၢဂုာ်ကျဲးစၢးဂဲၤလိာ်ဝဲဒၣ်မ့ၢ်နီၤ. အဝဲတခါလၢ ပတဲဘၣ်န့ၣ်သးနီၤ ဘၣ်ဃးလၢတၢ်ကစီၣ်တဘိအံၤ အလဲၤက့ၤဒီးတၢ်ဒုးတၢ်ယၤတစဲးတမှဲး အအိၣ်ဒံးတခါဒ်လဲၣ် France နီၤ Netanyahu ဒီး France ခဲခဲန့ၣ် အကဲဝဲဒၣ်ခဲန့ၣ် France ဒီးအံၣ်စရ့လးန့ၣ် ပြဿနာထီၣ်တခါ ပထံၣ်ဘၣ်ဝဲဒၣ်လၢခဲခဲန့ၣ် သိၣ်မှံ သကိးသိၣ်မှံန့ၣ် အတၢ်ထံၣ်တၢ်ပညိၣ်တလီၤပလိာ်လိာ်အသး အခိၣ်ပသးလၢတၢ်ဒုးတၢ်ယၤလၢ အဝဲဒၣ် Iran ခဲခဲအံၤမ့ၢ်နီၤ. ဒီးသိၣ်မှံတနီၤထံၣ်ဝဲဒၣ်လၢအတၢ်န့ၣ် တဘၣ်လၢၤဝဲဒၣ်တၢ်သိၣ်တၢ်သီဘၣ်. အဃိဖီခိၣ်န့ၣ်ဒီးတၢ်ဒုးတၢ်ယၤသ့ၣ်တဖၣ်အံၤန့ၣ် မ့မ့ၢ်လၢ France န့ၣ်နီၤ France ကီၢ်ခိၣ် Macron န့ၣ် အတဲလီၤဝဲဒၣ်လၢ Emmanuel Macron န့ၣ် တဲလီၤဝဲဒၣ်လၢ စးထီၣ်မုၢ်တနံၤဆူမဲာ်ညါန့ၣ် တပျဲဝဲဒၣ်အံၣ်စရ့လးအကဘီယူၤန့ၣ် ယူၤဝ့ၤဝီၤဝဲဒၣ်လၢအမူကပိာ်လိၤလၢၤဘၣ်. ဒီးတဲဝဲကဲန့ၣ်တဘျီဃီလီၤဒီး အံၣ်စရ့လးနာ်က့န့ၣ် ပှံၢ်ထီၣ်ကွၢ်က့လီၤ. ဘၣ်မနုၤဃိလဲၣ် တၢ်လၢအံၣ်စရ့လးဒီး France န့ၣ် အဝဲသ့ၣ်မၤသကိးတၢ်လၢအံၣ်စရ့လးန့ၣ် အပှ့ၤဝဲဒၣ်တၢ်စုတၢ်ကဝဲၤသ့ၣ် ဖိချံပှၤသၣ်သ့ၣ်လၢ France အိၣ်ယံၤမ့ၢ်နီၤ. ဒီး France န့ၣ် ဆါဘၣ်ဝဲဒၣ်ဒီဒူၣ်ညါ ဘၣ်မနုၤလဲၣ် အံၣ်စရ့လးန့ၣ် တၢ်ဒုးတၢ်တဒုးဃီလီၤ. ဒုးလိာ်အသးဒီး အဒုၣ်အဒါလၢအကပိာ်အကပၤဖဲန့ၣ် ခဲကဲဒီးဒုးကရၢ်ဒီး Iran ယမ့ၢ်ဧါ ဒီးပတဲန့ၣ် အမဲရကၤဒီးမၤစၢၤယဲ ဒ်သိးပတဲန့ၣ် အဝဲပှ့ၤတၢ်စုတၢ်ကဝဲၤလၢထံကီၢ်တဘျုးဘ့ၣ်ညါ ဒီးပှ့ၤစ့ၢ်ကီးဝဲဒၣ်တၢ်စုတၢ်ကဝဲၤလၢ France ဒီးလၢအဝဲနၢ်ဟူဝဲဒၣ် France တဲယဲတဘျီဃီန့ၣ်ဒီး အဝဲပှံၢ်ရၢ်ကၠီၤလီၤ တဲဝဲဒၣ် မ့မ့ၢ်ဒ်န့ၣ်န့ၣ် ယတပှ့ၤဝဲဒၣ်တၢ်စုတၢ်ကဝဲၤလၢနကီၢ်လၢၤဘၣ်, ယတပှ့ၤစၢၤနၤလၢၤဘၣ် ဒီး zero လီၤ စံးတၢ်န့ၣ် မ့မ့ၢ်တဲန့ၣ် ယတပှ့ၤလၢတပီၢ်ခံပီၢ်တ dollar ခံဒီး ယတပှ့ၤလၢၤဘၣ်, zero လီၤ ယတပှ့ၤဝဲဒၣ်တၢ်စုတၢ်ကဝဲၤလၢ France အကီၢ်လၢၤဘၣ်. တခါနီၤ ဒ်သိးပတဲဝဲဒၣ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ဒ်လဲၣ်ဒ်လဲၣ်ဟီဒုဒီး ဒ်သိးပတဲန့ၣ် Iran ဟီဒုန့ၣ် ခဲခဲ target ဝဲဒၣ် ဒ်သိးမဟါကအု ယတဲဝဲဒၣ် ယကတဲဝဲဒၣ်စဲးဖိခီဒီး ယကအိးထီၣ်ဝဲဒၣ်ယတၢ်ဂီၤတခါအံၤ ယတဲဒၣ်ဒီးယဖိတဂၤဒီး တဲတၢ်သီၣ်ဖးဒိၣ်ဖးဒိၣ် ဖဲအံၤန့ၣ် အဝဲဒၣ် ဖဲမဟါကအု ယတဲဝဲဒၣ်လၢ Iran န့ၣ် အ target ဝဲဒၣ် အမဲရကၤ company 17, 18 ဖျၢၣ်ညါ, company သ့ၣ်တဖၣ်ဒီး ပပာ်ဖျါဖဲအိၣ်တနီၤ တၢ်တခါဒီးကဲ company လၢအဒိၣ်ထီသ့ၣ်တဖၣ်လၢအကဲဝဲဒၣ် ဘၣ်တၢ်အိၣ်အီၤလၢအဝဲဒၣ်အမဲရကၤမ့ၢ်နီၤ Iran တဲဝဲ Sorry နီၤ အကဲဝဲဒၣ်လၢ ဖဲဖဲအံၤန့ၣ် အဝဲ IRGC န့ၣ် တဲဝဲဒၣ် ခဲခဲအဝဲသ့ၣ်စးထီၣ်ဝဲဒၣ်လံနီၤ က target ဝဲဒၣ်ကခးဝဲဒၣ် company သ့ၣ်တဖၣ်လၢအအိၣ်ဆီလီၤအသး လၢအအိၣ်ဝဲဒၣ်လၢ Middle East ထံကီၢ်လၢအဘူးဝဲဒၣ်လၢအဝဲသ့ၣ် အခးဝဲဒၣ်တုၤတၢ်လီၢ်န့ၣ်မ့ၢ်နီၤ အခးဝဲဒၣ်တုၤတၢ်လီၢ်သ့ၣ်တဖၣ်န့ၣ် ကစးထီၣ်ခးဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တဲဝဲဒၣ်လၢထံကီၢ်ဝဲလဲၣ် company သ့ၣ်တဖၣ်အံၤန့ၣ် ကဲဝဲဒၣ် company လၢ အပာ်ဖှိၣ်မၤသကိးတၢ်ဒီးအမဲရကၤပဒိၣ်လၢအဟဲဒုးအီၤခဲခဲအံၤ စံးဒၣ်န့ၣ် အဲၣ်ဒိးတဲဝဲဒၣ် company သ့ၣ်တဖၣ်န့ၣ် ဟ့ၣ်ကျိၣ်ဟ့ၣ်စ့ မၤစၢၤဝဲဒၣ် support ဝဲဒၣ် Donald Trump support ဝဲဒၣ်ပဒိၣ်ခဲတဖုလၢဟဲမၤတၢ်ဒုးတၢ်ယၤလၢ Iran မ့ၢ်ဧါ. အဃိသတးန့ၣ်ဒီး တဲဝဲဒၣ်လၢပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်ခံ လၢအမၤစၢၤဝဲဒၣ် Donald Trump မၤစၢၤဝဲဒၣ်အမဲရကၤကီၢ်ခိၣ်ပဒိၣ်ခဲတဖုန့ၣ်လၢ ဟဲခးပှၤအဃိန့ၣ် အဝဲတၢ်လၢအဝဲသ့ၣ်မၤဝဲဒၣ်သ့အီၤဒ်န့ၣ် ဒ်သိးပတဲ တၢ်လၢ Iran န့ၣ် တမ့ၢ်လၢ မ့မ့ၢ်လၢအံၣ်စရ့လးန့ၣ် အခးကၠိဝဲဒၣ်တုၤ မ့မ့ၢ်လၢအမဲရကၤခးဝဲဒၣ်တုၤဘၣ် ခးဝဲဒၣ်သ့ဝဲဒၣ်ထဲလၢ ဒ်သိးပတဲန့ၣ် အဒ့အသရၣ်လၢအိၣ်ဆီလီၤသးလၢဘူးဝဲဒၣ် လၢထံအကီၢ်သ့ၣ်တဖၣ်ဒီး အဝဲခဲခဲအံၤလဲၤခးဝဲဒၣ်လၢ ကခးဝဲဒၣ် company သ့ၣ်တဖၣ်အံၤဒီး တမူကီၢ်သ့ၣ်ပှၤတရၢအီၤဒ်န့ၣ် ဒ်သိးပတဲန့ၣ်နီၤ တဘၣ်ဃူဘၣ်ဃးဝဲဒၣ်လၢတၢ်ဒုးတၢ်ယၤဘၣ် ဘၣ်ဆၣ်သနာ်က့န့ၣ် Iran အီၤဒ်န့ၣ် တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အကဲဝဲဒၣ် ပှၤအိၣ်ဝဲဒၣ်လၢတၢ်လီၢ်ခံ support ဝဲဒၣ်ပဒိၣ်တဖုအံၤ လၢဟဲဒုးဝဲဒၣ်သးအဃိန့ၣ်လီၤ. အအံၤလၢ Iran တဲဝဲဒၣ်နီၤ ဒီး Iran အကီၢ်ခိၣ်န့ၣ် တဲတၢ်ကတိၤအိၣ်တထံၣ် တဲဝဲဒၣ်လၢ ပဝဲဒၣ်န့ၣ် တဲဝဲဒၣ် တမ့ၢ်လၢ ပဒုၣ်ပဒါန့ၣ် တမ့ၢ်ဝဲဒၣ်လၢ American စံးတၢ်န့ၣ် တမ့ၢ်ဝဲဒၣ်ပှၤအမဲရကၤထံဖိကီၢ်ဖိဘၣ်နီၤ. ဒီးခဲခဲန့ၣ် ပဒုၣ်ပဒါန့ၣ် မ့ၢ်ဒၣ် Donald Trump ဒီးအဝဲဒၣ်ပဒိၣ်ခဲခဲအံၤတဖုလၢအဝဲ ဟဲခးပှၤဟဲဒုးပှၤ အဲၣ်ဒိးတဲဝဲက့န့ၣ်မ့ၢ်နီၤ. မ့မ့ၢ်တမ့ၢ်လၢ အမဲရကၤဖိခဲလၢာ်ခဲဆ့န့ၣ် မ့ၢ်ဝဲဒၣ်ပဒုၣ်ပဒါလီၤ တမ့ၢ်ယဲန့ၣ်ဘၣ်မ့ၢ်နီၤ. အဲၣ်ဒိးတဲဝဲဒၣ်ကဲန့ၣ် ဒီးတဲထွဲစ့ၢ်ကီးဝဲဒၣ်အခံလၢ တၢ်ဒုးလၢအစးထီၣ်သးလၢအမဲရကၤဒီး Iran မ့ၢ်ဂ့ၤ Iran ဒီးအံၣ်စရ့လးမ့ၢ်ဂ့ၤန့ၣ် တဲဝဲဒၣ်လၢ Iran တဲဝဲဒၣ် ပတစးထီၣ်ဝဲဒၣ်တၢ်ဒုးနီတဘျီဘၣ်. ပတစးထီၣ်ဆိဘၣ်ဘၣ် အဲၣ်ဒိးတဲဝဲဒၣ် ပတစးထီၣ်ဆိဘၣ် အါတက့ၢ်ပှၤဟဲခးဝဲဒီး ပခးဆၢဘျီန့ၣ် အဝဲတဲဝဲဒၣ်လၢ defense ဘၣ်ဆၣ်သနာ်က့န့ၣ်နီၤ တမူကီၢ်သ့ၣ်တၢ်သ့ၣ်တဖၣ်န့ၣ် ဒ်သိးလၢ ပတဲထီဘိလီၤ. အလီၢ်ခံန့ၣ် Iran န့ၣ်နီၤ ဂုာ်ကျဲးစၢးမၤဟးဂီၤဝဲဒၣ်အံၣ်စရ့လး သူဝဲဒၣ်အ proxies နီၤ အနံၣ်တစှၤလံဘၣ် တမ့ၢ်တၢ်အသီဘၣ် တမူကီၢ်သ့ၣ် ပသ့ၣ်ညါဖးယံာ်လံ ဒီးအဝဲဒၣ်အ proxies လၢအိၣ်ဝဲဒၣ်လၢအပူၤကွံာ်လၢ Syria မ့ၢ်ဂ့ၤ အဝဲဒၣ် Hezbollah Lebanon Houthis ဒီး Hamas တၢ်သ့ၣ်တဖၣ်န့ၣ်မ့ၢ်နီၤ ဒ်သိးပတဲန့ၣ် တၢ်သ့ၣ်တဖၣ်န့ၣ် ဟူးဂဲၤဝဲဒၣ်ဒီး အဝဲဒၣ်အလီၢ်ခံန့ၣ် အသရၣ်ဖးဒိၣ်န့ၣ်မ့ၢ်ဝဲဒၣ် Iran လီၤ. Iran သူဝဲဒၣ် proxies လီၤ. တၢ်သ့ၣ်တဖၣ်ဒ်န့ၣ် ပတဘၣ်သးပ့ၤနီၣ်စ့ၢ်ကီးဘၣ်. သနာ်က့လၢခဲခဲအံၤဒီးလၢတၢ်ဒုးမၤသးလၢတၢ်ဒုးဖးဒိၣ်ဒ်လၢခးကၠိလိာ်သးလၢ air to air ဒီးခဲတၢ်ဟူးတၢ်ဂဲၤဖီခိၣ်န့ၣ် Iran န့ၣ် အဲၣ်ဒိးတဲဝဲဒၣ်ကဲန့ၣ်မ့ၢ်နီၤ အဝဲန့ၣ်လၢပတဲဘၣ်န့ၣ်လိာ်သး ဒီးဒ်လဲၣ်ဒ်လဲၣ်ဒီးသမူသကိးသ့ၣ် ပကထံၣ်လိာ်သးလၢတၢ်ကစီၣ်ခံဘိတဘိ ခဲကတစဲးဖိနီၤ ပကတဲဝဲဒၣ်တၢ်ကစီၣ်ခံဘိတဘိန့ၣ် ကမုာ်ဒိၣ်န့ၣ်ဒီးပတဲခဲတဘိဒံးနီၤ ဘၣ်ဃးဝဲဒၣ်လၢ တၢ်ဒုးတၢ်ယၤအက့ၢ်အဂီၤစ့ၢ်ကီးန့ၣ်လီၤ. ပကထံၣ်လိာ်သး တၢ်ဘျုးကိးဂၤဒဲးလၢ comment ဒီး share ဝဲဒၣ်ပှၤသးဂီၤ ဒီးစုမုၢ်ကျၢၢ်န့ၣ်လီၤ. Hello, long time no see. Long time no see ဝဲလၢဟဲက့ၤတဲဒၣ်တၢ်ကစီၣ်တဘျုးသီလံ.